ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ဖံဖု ဒီးမုၢ်တကိးကိးဂၤဒဲးနီၤ, ထံၣ်ဘၣ်တကိးလံနီၤ ပုၢ်ဖိဝဲၢ်ဖိနီၤ, ပှၤလီၤမူဒါ လွံၢ်သီသီသီနီၤ ပုၢ်ဖိဝဲၢ်ဖိနီၤ, ဘၣ်လီၤကါအံၤနီၤ ပုၢ်ဖိဝဲၢ်ဖိနီၤ, တၢ်ဝဲ လဲၤလဲၤ လၢပှၤကညီခိၣ်တပၤ တဆံးတလဲၤန့ၣ်နီၤ ပုၢ်ဖိနီၤ, အဝဲ ပှၤလီၤမူဒါ ဘၣ်တဘျုးသီလီၤန့ၣ်တၢ်နီၤ, ဆိကမိၣ်ဒီးကဘၣ်တဘျုးသီလီၤန့ၣ် ပုၢ်ဖိနီၤ, အခိးကွၢ်ဘၣ်တခီနီၤ ပုၢ်ဖိနီၤ, ပှၤကညီဖိဒီး ဘၣ် ဟဲယူၤကွၢ်ပာ်ဒီး ဟလီၤမူဒါကွၢ်ထွဲမူမူနီၤနီၤနီၤ ပုၢ်ဖိနီၤ, ပှၤကညီပှၤကညီဒ်သိး ဘၣ်မူ ဘၣ်မၤဘူၣ် ဘၣ်မၤဆဲးနီၤ ပုၢ်ဖိနီၤ. လၢအကပၤဒ်န့ၣ် မၤန့ၣ်ဂ့ၤ သုသးတူၢ်သု, အဝဲအကညီညွတ်န့ၢ်သုသးန့ၣ်, သုမ့ၢ်မၤဃုသုသး ဒီးသုမ့ၢ်မၤ မုာ်သုသးလၢသုက ဟံးစဲးတၢ်ကဆှဲကဆှီန့ၣ် အဝဲညီနုၢ်န့ၢ်သုသးန့ၣ်က့လီၤ. မၤတၢ်လၢအဂ့ၤ ဆိကမိၣ်တၢ်လၢအဂ့ၤ တဲတၢ်လၢအဂ့ၤနီၤ, က့ၤဝံသးစူၤတဲကျဲဘၣ်သုသးန့ၣ် ပကနီၣ်ထံလီၤ. တၢ်တဂ့ၤန့ၣ်ဆၢထၢၣ် စးလဲၤတဂ့ၤန့ၣ်ဆၢထၢၣ်, ပြံဘၣ် တၢ်တဂ့ၤန့ၣ် ပကမၤဘၣ်စၢၤတဂၤတခိၣ်နီၤ က့ၤဝံသးစူၤသုနီၤ. မ့ၢ်န့ၢ်က့ၤလီၤ ဒ်တၢ်မ့ၢ်န့ၢ်က့ၤလီၤ, မိၢ်ပၢ်ဒ် နလိၤ တၢ်တတဲဘၣ်တၢ်ညီ လၢပှၤတၢ်ဖးကတီၢ်ယၤ ပှၤတၢ်ဖးကတီၢ် ဘၣ်ဂၤဂၤအဂီၢ်န့ၣ် ပတဲဘၣ်တၢ်ညီ ယသ့ၣ်ညါလံ ယလဲၤတဲကီၢ်ဖုးလီၤ ယညီန့ၣ် ငါဘၣ်တဲကီးလၢနမိၢ်ဒီး နထံၣ်လီၤသးတမး ဒီးကဲသဝီသးပှၢ်ဖဲဖဲန့ၣ် ကဲကလုာ်ဒူၣ်ဖဲန့ၣ် လံခံဆံဆဲန့ၣ် လံခံဆံဆဲန့ၣ် မီဒ်သိး ယကရၢလၢပသူၣ်ကျိန့ၣ် အိၣ်ဝဲဒၣ်ကဒီး 41 ဖျၢၣ်, ကရၢလၢပသူၣ်ကျိ 41 ဖျၢၣ်လၢပှၤကညီ တစှၤဘၣ်, ကဲတၢ်ဆၢကတီၢ်လၢအဂ့ၤတက့ၢ် လၢတဘျီလၢပကအိၣ်လီၤပသးဖဲန့ၣ် ဒီးပသ့ၣ်ညါလီၤပသး တကးလၢအမူ ကဒိၣ်လၢပသ့ၣ်ညါ ကမၤပကဘၣ် ပကဘၣ်မီၢ်လီၢ်က့ၤဂ့ၤ အံၤနီၤ ပုၢ်ဖိအိၣ်နီၤ အံၤနီၤ အဝဲနီၤလီၤ ပှၤကညီဖိထံနီၤ ပုၢ်ဖိအိၣ်နီၤ ထံအီထံအီ ထံအီခါအံၤဒ်ထံအီလၢလၢဆးဆးနီၤ ပုၢ်ဖိနီၤ ယကွၢ်ထွဲမူမူနီၤနီၤလီၤ ပုၢ်ဖိဖိကွၢ်လဲၣ် ထံအီထံအီနီၤ ပုၢ်ဖိဖိနီၤ မ့ၢ်ကိးဂၤလဲၣ်နီၤ ပုၢ်ဖိနီၤ နီၢ်ဆံးတနံၣ်ဘျဲၣ်န့ၣ်နီၤ ပုၢ်ဖိနီၤ တနံၣ်ဘျဲၣ်တနံၣ်တတုၤဘၣ်န့ၣ်နီၤ ပုၢ်ဖိနီၤ နံၣ်ခဲလၢာ်လီၤ. အံၤနီၤ ပုၢ်ဖိဖိနီၤ ဝဲ နီၤလီၤထံဝံၤလံနီၤ ပုၢ်ဖိနီၤ နီၤလၢထံဝံၤလံ အဝဲ ဖိသၣ်တဂၤလူၤကွၢ်န့ၣ် ပုၢ်ဖိဖိလဲၣ် တၢ်တနံၤညါအံၤ ဟဲအိးခိးတၢ်မူဒါနီၤ ဟဲအိးခိးမူဒါ လွံၢ်သီ လွံၢ်သီ လွံၢ်သီသီသီနီၤ ပုၢ်ဖိဖိနီၤ အိးခိးကွၢ်လၢပှၤကညီဖိအီၣ်မ့ၤအီထံတဘျီနီၤ ပုၢ်ဖိနီၤ လဲၤကွၢ်ထွဲတဘျီနီၤ ပုၢ်ဖိနီၤ တၢ်တနံၤညါအံၤ အဝဲဖီထီၣ်ညၣ်နီၤ ပုၢ်ဖိနီၤ ဖီထီၣ်ညၣ် ကံလိ 70 မၤလၢကံလိ 70 ပုၢ်ဖိနီၤ ကံလိ 70 ဒ်ကွၢ်လၢပှၤကညီတယၢဘၣ်နီၤ ပုၢ်ဖိနီၤ တယၢဘၣ်တမံၤဖိနီၤ ပုၢ်ဖိနီၤ ထီၣ်ညၣ်လၢတၢ်တီၢ်ဒီး ဘၣ်ဖီ ဘၣ်ဖီဃၢၤနီၤ ပုၢ်ဖိနီၤ ဘၣ်ဖီဃၢၤဒ်သိးကယၢလုၢ်နီၤ ပုၢ်ဖိနီၤ နၢ်ဟူဧါ လီၤတဖျၢၣ်လၢာ်လံနီၤ ပုၢ်ဖိနီၤ ယကွၢ်ပတကိးလၢ အဝဲပှၤကညီဖိအီၣ်မ့ၤထံလီၤနီၤ ပုၢ်ဖိနီၤ အီၣ်မ့ၤအီထံတဘျီလီၤ ယလံ ဖိသ့ၣ်ဝဲၢ်သ့ၣ် ကိးဒံကိးဂၤ မုၢ်ဂၤဖါတံၢ်အိၣ်လၢအီၣ်ယံၤအိၣ်ဘူးနီၤ ထံခွဲခွဲခွဲ ယပနီၣ် တၢ်အီၣ်နီၤ ယတၢ်အီၣ်ဟဲနီၤ ယတၢ်သးပှၢ်နီၤ ဘၣ်ဃးယတၢ်သီၣ်ဘျါထူထူနီၤ တၢ်ပျံၤတၢ်ဖုးအိၣ်နီၤ မၤဘၣ်ဝဲဆးမဲအိၣ်ဆးမဲအီၣ်လီၤနီၤ တဘၣ်ဒီး အဝဲဒၣ်ညၣ်ဒၢနီၤ ဝဲဒၣ် ယတၢ်သီၣ်ဘျါနီၤ လၢထံဝဲအံၤပာ်နီၤ သီၣ်ထူတတုၤယံာ်ယံာ်တံၢ်ယံာ်တံၢ်နီၤ မၤဘူၣ်ဆးမဲအိၣ်ဆးမဲအီၣ်လီၤ မၤဘၣ်ဘၣ် ဘၣ်ဃ့ တၢ်ဝံသးစူၤလီၤ မၤဘၣ်အိၣ်လၢယံၤအိၣ်လၢဘူးကိးဒံကိးဂၤ မၤဖါတံၢ်ထံၣ်လီၤဝဲ ယဘၣ်ကိးဘၣ်ခဲပမုၢ်ဂၤဖါတံၢ်သ့ၣ် ဘၣ်ကလီၤဘၣ် ပှၤကညီဖိကဒဲဒဲမးနီၤ ပမၤတသ့အီၤဖဲကသ့တမံၤလီၤ ပကမၤ ထံကးအိၣ်ထံအီၤအိၣ်နီၤ အိၣ်မ့ၢ်မ့ၢ်နီၤ မုၢ်ပမၤလၢဆီ အဝဲထီၣ်ညၣ်နီၤ ထီၣ်ညၣ်န့ၣ်အဝဲ ပမၤကဲ အဝံၣ်ဘျီဘျီ အဝံၣ်ဘျီဘျီ တၢ်ဒိးတၢ်လီၢ်ပီၣ်ခိၣ်တၢ်ဒီးမၤအါမၤတန့ၢ်ယမၤသူၣ်က့ဒဲးအဂၤအါမးနီၤ ဘၣ်သ့အီၣ်ဖဲသုးတဝဲသ့ၣ်ညါလီၤ, ဘၣ်ဒီးပသးပှၢ်ယဲနီၤ ပခိၣ်အဝဲအနၢ်နီၤ, ဘၣ်ဂၤဒီးယိၤသိးကၢဆူတီဆီဒီးအံၤ, တၢ်ပာ် ပှၤရၤသဒါဒီး, ဒ်ပဝဲဒီး ထံၣ်ဒီးကိးလဲကိးဆဲကဲနီၤ အပ့ၢ်စၢၤဝဲကဲနီၤ အဝဲဒၣ်အံၤ, ဘၣ်ဃးဝဲဒၣ်ပစ့လါတအိၣ်ဘၣ်နီၤ, ပစ့လါတအိၣ်ဘၣ်နီၤ ကဲပမၤစၢၤပတူၢ်နၤသးလၢပဂံၢ်ပဘါယဲလီၤ လၢပကိးမံၤဘၣ်လူၤကွၢ်ထွဲ ဖိဒံဖိသၣ် ဒီးတၢ်ကူးတၢ်ကစ့, ဒီးဘၣ်ဃးအိၣ်ဆူၣ်အိၣ်ချ့အီၤတနီၤနီၤ ကသံၣ်ကသီဟဲကၠီနီၤ, အပၢ်နီၤ မ်သရၣ်ပှၤဒိၣ်အိၣ်ကဲနီၤ, ပကွၢ်ထွဲယဲနီၤ, မၤတဘၣ်ယအိၣ်လၢယအိၣ်ဘူးဒီးနထံၣ်ဒီး ကိးလဲကိးဆဲန့ၣ် ပှၤကအပ့ၢ်စၢၤဝဲကဲနီၤ, အဲန့ၣ်ကဒံကွၢ် အိၣ်ဆူၣ်အိၣ်ချ့ကဒံကွၢ် ကဲဒၣ်လဲာ်လီၤ အပ့ၢ်စၢၤဘၣ်ဝဲ ပှၤကံၣ်မံၤကံၣ်ပျီပျီနီၤ, ဝဲဘၣ်ကီဘၣ်ခဲကဲလီၤတၢ်ဒီး, ကွၢ်ထွဲကဲကဲလီၤ, ဘၣ်ယဘၣ်, အိၣ်ဒီးမံၤအိၣ်ဖးတံၢ်အီၤဖးဒၣ်လဲာ်ပမုၢ်နီၤ, ဖးဒၣ်လဲာ်ပှၤ, ဘၣ်တသ့ဘၣ်ဖဲမၤ, ပမၤစၢၤ, တသ့ဘၣ်ဖဲသ့တမံၤလီၤနီၤ, ကွၢ်စၢၤလၢကသံၣ်ကသီနီၤအံၤ, မၤစၢၤကသံၣ်ကသီဖိဒံဖိသၣ်အိၣ်ဆူၣ်အိၣ်ချ့ဘၣ်နီၤ, မၤဘၣ်စၢၤဝဲဒၣ် တမ့ၢ်စ့ဘုၣ်စ့လါဘၣ် တူၢ်နၤသးလၢ ကစၢ်ဂ့ၢ်ကဲလီၤနီၤ, ကန့ၣ်လီၤနီၤ, အက အံၤနီၤ ပူဖိဝဲၢ်ဖိ, အိၣ်လၢထံဂုၤကီၢ်ဂၤနီၤ လၢအီစထြ့လယါနီၤ, ပူဖိအမံၤမူကလဲၣ်, အဲၣ်ဒိးစိနီၤ မၤစၢၤဝဲတၢ်ဘျုးတၢ်ဖှိၣ်, လၢနဂီၢ်အိၣ်ဆူၣ်အိၣ်ချ့ မၤသ့အီၣ်ထီၣ်ကိးဒံကိးဂၤဒဲး ဒီးမိၢ်ဒီးပၢ်, ချံလၢဘၣ်ထံနမိၢ်ဒီးပၢ်နီၤ, ဘၣ်ဒီး ဒီဒူၣ်နီၤ လၢတူၢ်ယဲၢ်ပူၤဒီးနီၤ, အံၤလဲၣ်ပလဲၤနီၤဒီးဖိသၣ်လၢ တမူတကိးလီၤဘၣ်, ဆီလီၤဘီဘိအိၣ်ခိးဒၣ်ဒီး ဘၣ်မူဘၣ်ဒါဒီးနီၤ, တမ့ၢ်စ့ဘုၣ်စ့လါအိၣ်ဧါ နအါပ့ၢ်ဝဲယၤ, ပသးခုဆၢဒီးတဆံးဘၣ်, အိၣ်ဆူၣ်အိၣ်ချ့, ပူၤဖျဲးဒုၣ်ဒါယီၤသူးဒုၣ်ဒါ, တၢ်သူၣ်က့သးသးဆးခဲလၢာ်ခဲဆ့နီၤ, မၤသ့အီၣ်ထီၣ်, ပဝဲဒၣ် ပထံၣ်န့ၣ်ကိးလဲကိးဆဲအါလီၤနီၤ, အါပ့ၢ်စၢၤဝဲပသးမး, ကဲ, ကဲ, ဝဲ ဒိၣ်မုၢ်တကိးနီၤ အိၣ်လၢအီစထြ့လယါနီၤ, အီစထြ့လယါန့ၣ် အဝဲကွၢ်, အဝဲကွၢ်ဒီး ကွၢ်သးမူအံၤ အဝဲ လၢဖံဂၤနီၤ, ပာ်တကိးလၢဖံဂၤအံၤ, အဝဲထံၣ်ဘၣ်န့ၣ် ပှၤကညီဖိ, ကံလၢပှၤကညီ, အိၣ်လၢပှၤကညီဖိကီၢ်တဘၣ်ဟဲက့ၢ်ယိၤကီၢ်နီၤ, ဒ်သိးဆီလီၤဘီန့ၣ် ဟးကွၢ်ထွဲဒံးဧါ, စ့လ့စ့လါတအိၣ်ဘၣ် အဝဲမၤစၢၤ, မၤစၢၤနီၤ မၤစၢၤ, ဘၢဒံတၢ်ဆၢထံ တဘျုးမံၤဧါနီၤ ပုၢ်ဖိနီၤ, မၤဒၣ်, ဆွ့ပာ်လၢတူၢ်ယဲၢ်ပူၤ, တၢ်ဘျုးဖးဒိၣ်နီၤ ပုၢ်ဖိလၢအိၣ်လၢကီၢ်ချၢဘၣ် မၤဘူၣ်မၤစၢၤနီၤ, တၢ်ဘျုးဖးဒိၣ်ကိးဂၤဒဲးမး, ပမၤစၢၤလၢပဂံၢ်ပဘါလီၤမး ဘၣ်ကိးမံၤကိးဂၤ ကွၢ်ထွဲဖိဒံဖိသၣ်, တၢ်အိၣ်ဆူၣ်အိၣ်ချ့, ကဲန့ၣ်လီၤ ဖိဒံအဝဲသူၣ်က့သးပှၢ်အိၣ်ဒီး, အဟးသ့အိၣ်တနီၤ တဟးသ့ဘၣ်ဒီး အမဲာ်တၢ်တထံၣ်ဘၣ်နီၤ ဘၣ်လူၤတၢ်နီၤ, ပူၤသ့ၣ်ဝဲသ့ၣ်နီၤ ဘၣ်လူၤယီၤလၢနီၢ်ဆိဒီး, တၢ်ဒ်ဘၣ်လူၤယီၤတကျါ ပတဒိဖျါဘၣ်နီၤ, ပမၤဖျါလၢဖိဒံဖိသၣ်အီငူအီငဲ, ကိးဂၤမိၢ်ဒံၣ်မိၢ်ဒိဖိဖးဝဲတနၤ, ခံဂၤဒၣ်, အဃိန့ၣ် ပစံးဘျုးစံးဖှိၣ်သုကိးဒံးဘၣ် မ့ၢ်ထံၣ်န့ၣ် ကိးလၢကိးကၠါယဲ, မၤစၢၤဘၣ် ဘၢတၢဘၢဒံၣ်အီဘၢဒံၣ်, ယဘၣ်ယဲၢ်တၢ်လဲၤအိၣ်ကီၢ်ချၢ တမ့ၢ်တၢ်ဘီၣ်တၢ်ညီဘၣ်မး, ဘၣ်တူၢ်နၤတူၢ်ချံဒဲးထီထီလီၤ, ကန့ၣ်လီၤမး ကိးလၢကိးကၠါကိးဒံးကွၢ်, အံၤနီၤ ပုၢ်ဖိနီၤ တၢ်တခါအံၤ ပှၤဟဲမၤစၢၤဝဲ ပှၤကမျၢၢ်ဖိ, လၢထံဝါဘၣ်နီၤ ပုၢ်ဖိနီၤ, ဟဲမၤစၢၤတၢ်ဘျုးတၢ်အီၣ်နီၤ ပုၢ်ဖိနီၤ, ယတဲမုၢ်လဲၣ် ပှၤဟဲဆၢ အံသၣ်, သးဝီၤ, ညၣ်ဒၢ, ညၣ်ဒၢအံၤ, အဝဲ ညၣ်အုၣ်နီၤ, ကဒီးအုၣ်, ခါဟဲခံခိၣ်နီၤ ပုၢ်ဖိနီၤ, ခံခိၣ်လၢ တၢ်ခါညၣ်ဒၢလဲၤလဲၤနီၤ ပုၢ်ဖိနီၤ, ညၣ်ဒၢအံၤ မမါအံၤနီၤ ပုၢ်ဖိနီၤ, ညၣ်ဒၢမမါမူအသၣ်နီၤ ပုၢ်ဖိနီၤ, ပှၤကညီဖိ ပှၤကညီဖိသ့ၣ်ယသးမၤစၢၤ, မၤဘူၣ်မၤစၢၤနီၤ ပုၢ်ဖိနီၤ. ညၣ်ဃ့သိအံသၣ်, ဆိကမိၣ်, ပသ့ၣ်သၣ်ဝီ, ပသ့ၣ်သၣ်ဝါ, အဝဲ မူသၣ်ဃ့နီၤ ပုၢ်ဖိနီၤ, ပှၤလဲၤကၠီၤလဲၤသးဖီလာ်, လဲၤပှၤဖီအီၣ်တၢ်လီၢ်နီၤ ပုၢ်ဖိနီၤ. လဲၤန့ၣ် ပုၢ်ဖိနီၤ, ဖီတၢ်လီၢ်လဲၤတၢ်ဖီလာ်န့ၣ်. လၢဆဲးလီၤပှၤလၢဂၤဂၤနီၤ ပုၢ်ဝဲၢ်နီၤ ဆ့ၣ်နီၤအီၣ်ခီၣ်, ဆ့ၣ်နီၤအီၣ်ခီၣ် ဆ့ၣ်နီၤကွၢ်ထွဲနီၤ ပုၢ်ဝဲၢ်နီၤ. လၢန့ၣ် သရၣ်ဖးဒိၣ်လၢန့ၣ်. ပသ့ၣ်ဝဲသ့ၣ်လဲၤကွၢ်ကွၢ်လၢနီၤ ပဖီတ့ၢ်အီၤဒီး တၢ်ဒိးတၢ်လၣ်နီၤ ကီၢ်သူဖိသၣ်သၣ်န့ၣ်နီၤ တုၤလီၤလံနီၤ. အဝဲလူၢ်ပံယၤနီၤ အဝဲကွၢ်ထွဲဖိလံနီၤ လၢပဟဲထံၣ်န့ၣ်စ့ၢ်ကီး ဝဲအိၣ်လၢဝဲပှၤ တၢ်အိၣ်တဂၤ လၢလဘ့ၣ် တၢ်ကိၢ်ယၤလဘ့ၣ်. လၢလဘ့ၣ် ဒၣ် လီၤဘှံးယၤ တၢ်ကိၢ်ယၤ တၢ်ကိၢ်ယမး လၢဂၤမးလဘ့ၣ်. အိၣ်ကိးညီလီၤနီၤ, ထံအိၣ်ထံသၢဆၢနီၤ, အိၣ်တဘိးဘၣ်တၢ် ထံၣ်လၢန့ၣ်တကထၢလံ ဘၣ်ထံၣ်လၢတကထၢန့ၣ်နီၤ, အိၣ်ဖဲထံၣ်ဒိၣ်ဒိၣ် အိၣ်ဘၣ်တကိးလၢ အိၣ်ကိးအိၣ်ကိးနီၤ, အံၤနီၤလၢတကိးသၣ်နီၤ, ပညါသၣ် လူၢ်ချ့သၣ်နီၤ, မၤဘၣ်လၢပူသ့ဝဲသ့ၣ်နီၤ, ပအီၣ်ယဲလီၤနီၤ, အီၣ်တကိးအံၤနီၤ ကၠီဒံၣ်နီၤ လၢပူဖိဒီးဆီဒံၣ်ဒီဒူၣ်မး, ပှၤကညီဖိပတဲဒ် သူၣ်ကညီၤသးကညီၤယဲ, အဝဲဒၣ်ဟဲကမျၢၢ်တဲပှၤ ဟဲအပ့ၤပှၤတနီၤက့နီၤ, ဒီးပသူၣ်ကညီၤညါဒီးပအိၣ်ဒီးအဂၤ အိၣ်လၢအယံၤအိၣ်တနီၤ အိၣ်ထံသၢဆၢအိၣ်တနီၤက့နီၤ, အတဲလၢပ့ၢ်ကျိၤနီၤ, အလီၤစၢၤလၢပျ့ၤနီၤ, တဲပျိပူစီၤဖိအိၣ်စ့နီၤမ့ၢ်ဧါ, အိၣ်ယၤအိၣ်ယူၤ ထံသၢဆၢမ့ၢ်သးမဲစ့မ့ၢ်ဧါ, ယကထီၣ်ကၢလၢဘၣ်ကၢန့ၣ်ထီၣ်ဒီး, ကၢထီၣ်ဒီးဂဲၤဒါသးဒီးလၢထီၣ်ဒီး တလီၤလၢဒီးပသံယါလီၤမ့ၢ်ဧါ လၢလိၣ်တဲဘၣ်, ဆီဒံၣ်နီၤ, မ့ၢ်မၤစၢၤအါဂၤမၤစၢၤနီၤ, မ့ၢ်ဒါလၢအယၤန့ၣ် မၤဘၣ်အိၣ်ယၤအိၣ်ယူၤဝဲ ခိးတၢခိးကျၢၢ်က့ၤနီၤ, ကိးလၢကိးဆၢဆၢက့ၤနီၤ. လၢဖီဒၣ် လီၤတဲာ်န့ၣ် ပှၤလၢတံၤအိၣ်ယီၤ, လၢန့ၣ်, မ့ၢ်ဝဲတၢ်န့ၣ် ပူသ့ၣ်ဝဲသ့ၣ်ကွၢ်ကွၢ်နီၤ, မၤဖီကွၢ်လီၤနီၤ, လၢကၢ်လံၤ ဖိသ့ၣ်သ့ၣ်ကိးဒံကိးဘၣ်, လၢနီၤ ကွၢ်ကွၢ်န့ၣ် ပှၤဖီဖျါတူၢ်မံၤနီၤ, တၢ်လၢပှၤဖီတၢ်ဖိလၢဒီးဃူမး, တၢ်မၤဒီးလၢန့ၣ်မ့ၢ်နီၤ, မ့ၢ်ထံဧၢ လၢနီၤ ဖီ, ဝဲတၢ်လီၤ ဖီတခါညါ ဖီမတၤလီၤအံၤ, ဖီက့ၤတၢ်ဒုးလီၤအံၤ ဖီတကိးသၣ်, ဖီတၢ်ဒုးလီၤအံၤ, တၢ်ညၣ်အိၣ်ပာ်ယၤအံၤ, ပာ်နီၤ မတၤလၢညါလီၤအံၤ, ထီၣ်ညၣ် ဖီဒီးထီၣ်ညၣ်နီၤ ဖီခွဲးဒီးထီၣ်ညၣ်လၢအံၤ, အတဲဝဲတကိးထံၣ်တၢ်ပှၤမၤမိၢ်အတိၢ်လၢ, န့ၣ်မ့ၢ်ညၣ်ဒၢနီၤအံၤ, အံၤတအါဒံးဘၣ်နီၤ တၢ်လၢအိၣ်လၢ, တၢ်လၢအိၣ်ဒံးဘၣ် ပှၤကစးဝဲလီၤနီၤ လၢန့ၣ်န့ၣ်လၢန့ၣ်, အံၤနီၤ, အံၤ ထီၣ်ညၣ်နီၤ အံၤ ထီၣ်ညၣ် ထီၣ်ညၣ်နီၤ ထီၣ်ညၣ်ဒီး, ထီၣ်ညၣ်ဒီးအလူတံၢ်နီၤ လၢတပှဲၤမး, အိၣ်တၢ်လၢတအိၣ်ဘၣ်, ထီၣ်ညၣ်အလူတံၢ်ကလီၤ အံၤနီၤ ကွၢ်, အံၤနီၤ ထီၣ်ညၣ်ဒီးအလူတံၢ်ယဲနီၤ ပူသ့ၣ်ဝဲသ့ၣ်နီၤ ကွၢ်နီၤ အံၤ, မၤဘၣ်ဘၣ်နီၤ ဆၣ်မဲာ်အိၣ်ဆၣ်မဲာ်အီလီၤနီၤ မၤတသ့အဖဲသ့လီၤ, ပဝဲၢ်မုၢ်အဖါတံၢ်ဃၣ်ဃၢၤဒီးအါဖျ့စဲဘၣ်ဒီး ပယဲတၢ်အိၣ်တၢ်အီ ပှၤညီဒီး ထီၣ်ဘးလၢ 400, 500 ယၤ, တၢ်နီၤ ပူသ့ၣ်ဝဲသ့ၣ်ကိးဒံးဘၣ်နီၤ အံၤနီၤ, တၢ်လၢပှၤဖီထီၣ်ဖိလဲၣ်လဲၣ်နီၤ, ပှၤဖီထီၣ်လၢဃူမးလၢမုၢ်နဝါလၢဝါဖီ, ဖီမးမးလီၤ အံၤ တၢ်လၢနအိၣ်တဝီဘျီတပူၤ, အိၣ်ကျ့မး, မ့ၢ်မး, ပလူဘျီ ပလူဘျီန့ၣ် တလိၣ်ကိးလီၤဘၣ်တၢ်လၢအသ့ၣ်ညါတၢ်လၢ, လၢအိၣ်, ပဝဲဝဲဃူဒိၣ်အိၣ်လၢထံသၣ်စၢၤလီၤ အိၣ်ယံၤမး ဃူန့ၣ် ဃူဒီး အံၤနီၤ ဖိအိၣ်နီၤ ဟဲကွၢ်ထွဲပှၤကညီဖိနီၤ ဖိအိၣ်နီၤ ဟဲကွၢ်ထွဲပှၤကညီဖိ, ပှၤကညီဖိဖီ, ဖီဝဲဒၣ်တ့ဝဲဒၣ်နီၤ ဖိအိၣ်နီၤ, ကွၢ်, ဖဲလၢမုၢ်ဂီၤဒ်နီၤ ဖိအိၣ်နီၤ, ကွၢ်ထွဲယၤအံၤ, ဖိအိၣ်ဖိနီၤ, ဟံၣ်ဒံးကွၢ်ဖီ, ဖီဖီ, ဖီတၢ်လီၢ်နီၤ ဖိအိၣ်နီၤ. ဖီတၢ်ဝံၤတကၠိၣ်အီၣ်မံလီၤနီၤ ဖိအိၣ်နီၤ, တၢ်ခိၣ်ဆါယၤနီၤ ဖိအိၣ်နီၤ တၢ်ခိၣ်တပှၢ်, ဝဲ, မၤမူတၢ်အံၤ ဘၣ်ကွၢ်ထွဲယၤအံၤနီၤ ဖိအိၣ်နီၤ, ဖီစၢၤ, ဖီစၢၤသ့စၢၤသ့ဘၣ်နီၤ ဖိအိၣ်နီၤ, ကွၢ်ထွဲလၢပှၤကညီဖိယၤန့ၣ်နီၤ ဖိအိၣ်နီၤ. ဃုတဘျီန့ၣ် တဲအိၣ်ညါလဲၣ် ပှၤ, တဘျီန့ၣ်, တသဲဘၣ်, တသဲ, သၢပျၢ်, သၢပျၢ်န့ၣ်ခံသဲ, တနံၤန့ၣ်လၢပှဲၤတဲန့ၣ်, တဆဲမဲာ်, နအိၣ်နီၤ, သုသးန့ၣ် တနံၤန့ၣ် လၢခံထၢန့ၣ် အိၣ်နီၤ, ခံထၢ, ကဲပှၤကညီအါလၢလၢတၢ်န့ၣ် အိၣ်နီၤ, မ့ၢ်ဒၣ်အဝဲပှၤကညီဒ်သိး ပှၤကညီဟဲမၤစၢၤလီၤဒ်န့ၣ် အိၣ်နီၤ, ဟဲမၤစၢၤမးမး နဖုဖိနၤလၢဒ့မုၢ်သၣ်လံနဖုဖိနၤ, ပှၤမုၢ်ဝဲသၣ်တခါဒီး ဟဲဖးန့ၣ်နဖုဖိနၤ, တခွးတခွးတခွး. ပှၤကညီတၢ်အီၣ်ဒီး မုၢ်ဝဲသၣ်တပၣ်ဘၣ်ဒီး အီၣ်တဝံၤဘၣ်နဖုဖိနၤ, မ့ၢ်ဧါသ့, ပှၤတၢ်အီၣ်န့ၣ် မုၢ်ဝဲသၣ်ဘၣ်ပာ်လီၤ တပၣ်ဘၣ်ဒီး အီၣ်မ့ၢ်တဝံၤဘၣ်. နဖုဖိနၤလၢ ယလူဖံတဲတကိးတၢ်လၢပှၤကမျၢၢ်ဖိနဖုဖိနၤ. ပှၤဒူၣ်ဝဲပှၤပျံၤတၢ်ဖုးတၢ်လဲၣ်နီၤ, တၢ်လူၢ်အိၣ် ကျဲမုၢ်ခံနီၤ, ကျဲမုၢ်ခံနီၤ, ကျဲမုၢ်ခံလဲၣ်လဲၣ်လီၤ တၢ်လူၢ်နီၤ, အဟဲတလၢာ်ဘၣ်နီၤ, ဟဲမ့ၢ်လၢာ်ဘၣ်ပှဲၤတကးလၢၤဘၣ်နီၤ, ပှၤကညီန့ၣ် ထီၣ်ဘး 500 ဘျဲၣ်န့ၣ်နီၤ, 500 ဘျဲၣ်ပထီၣ်ဘးဃုဒီး ယွၤကိးဂၤဒဲးနီၤ, လၢအယံၤလၢအဘူးနီၤ, လၢပူၤန့ၣ်နီၤ ယကတဲပျးနီၤ, အဖျိဖိစီဖိနီၤ နယီၤဘၣ်ကီဘၣ်တနၢ်နီၤ, အိၣ်လၢယၤအိၣ်ဘၣ်အိၣ်ကျဲမုၢ်ခံနီၤ, ပူၤသံဝဲသ့ၣ်အိၣ်လၢယၤ ကီၢ်စူၤကီၢ်ဆၢအိၣ်ကီၢ်ချၢသ့ၣ်နီၤ ကဲဖျိဘၣ်ဖဲနီၤ, ယီၤဘၣ်တိၢ်မၤနၢ်သးမဲာ်ယနီၤလၢ ယကဲအီၤသးနီၤ, ကိၢ်ကိၢ်လၢၤလၢၤလီၤနီၤ ခါ, သိမးလီၤမးတဘၣ်နီၤ ခါ, ကဘီယူၤဟဲလီၤလံ, အဖိဖးအိၣ်နီၤ, ကဘီယူၤဟဲလီၤလံ, မ့ၢ်ဧါ, မ့ၢ်ဝဲလဲၣ်, ကဘီယူၤမ့ၢ်ဘၣ် ကဘီယူၤ ဆကဲ, လၢတၢ်လူၤခိၣ်ဒီဒူၣ်နီၤ, အအိၣ်လၢ တၢ်စၢၤအိၣ်ဒီဒူၣ် အိၣ်ယံၤမးတၢ်ဒူၣ်န့ၣ်, ကီၢ်တိၢ်န့ၣ်, ကဘီယူၤယကနၣ်လံ, ပှၤပူဖိနီၤ မၤဒံးမၤကဒါတၢ်ခံးလီၤလံနီၤ ပူဖိနီၤ, တၢ်နံၤဟးဒီနံၤနီၤ ပူဖိနီၤ ဟးကွၢ်ပှၤကမျၢၢ်ဖိနီၤ, ဟးကွၢ်လၢထံကျိန့ၣ်, ဟးကွၢ်လၢတဝီပူၤနီၤ ပူဖိနီၤ, အဝဲပှၤကညီဟဲထီၣ်အါလၢလၢနီၤ ပူဖိနီၤ, ပှၤကညီဟဲထီၣ်ဒီး လၢပဆိကမိၣ်နီၤနီၤ ဟဲကွၢ်ထွဲမူနီၤနီၤ ပူဖိနီၤ, မၤမူဒါဒ်အံၤဒီး ဟ့ၣ်ဒ်လဲၣ်ဂံၢ်ဘၣ်ခဲလၢာ်နီၤ ပူဖိနီၤ, ပှၤကညီဟဲနာ်က့သ့ၣ် ခဲခဲန့ၣ် ပှၤကညီတၢ်ဒုးနီၤ ပတူၢ်လိာ်ခဲလၢာ်လီၤ, တၢ်လၢပှၤကညီဖိန့ၣ် မၤဘၣ်ဘၣ် ပဒီပုၢ်ဒီဝဲၢ်ခဲလၢာ်လီၤ, အိၣ်လၢနာ်က့သ့ၣ် ပအိၣ်ယိၤကီၢ်ပၤနာ်က့သ့ၣ် လၢပှၤဟဲမ့ၢ်ဟဲနာ်က့သ့ၣ် ပတူၢ်လိာ်လီၤမး, ခဲခဲန့ၣ် ပဘၣ်ကွၢ်ထွဲလီၤ, ဘၣ်ဆၣ်သနာ်က့ ပလၢပဂံၢ်ပဘါဒီး ပကျိၣ်ဖိစ့ဖိဒီးတအိၣ်မး, ပကွၢ်ထွဲလၢပကစၢ်ဂံၢ်ဘါမး, မုၢ်ဆါခါပဟဲ, မုၢ်နၤခီဒီးပဟဲလီၤန့ၣ်မး, မၤတဘၣ်ဘၣ် ပဘၣ်တူၢ်လိာ်သးလၢဂံၢ်ဘါလီၤ, ခဲန့ၣ် ပဒီပုၢ်ဒီဝဲၢ်ဟဲ ကံမုၢ်ဟါဖျိးဒီး ပဘၣ်တူၢ်လိာ် ပဘၣ်ကွၢ်ထွဲခဲလၢာ်လီၤမး, မၤဘၣ်ဘၣ် ဒီပုၢ်ဒီဝဲၢ် မၤဒ်ဒီပုၢ်ဖိနီၤ ဟးကွၢ်ထွဲဒ်ကွၢ်ထွဲမူမူနီၤနီၤ ပူဖိနီၤ, ကွၢ်ထွဲ လၢသူၣ်လၢသးလီၤ, လၢတူၢ်လိာ်ပှဲၤခဲလၢာ်နီၤ ပူဖိနီၤ, ဒ်သိးအီၣ်ဝဲဘျဲယံၤ ဒ်သိးမံယၤ ကမုာ်ယံၤ မုာ်ယံၤ, ပူဖိနီၤ, အဝဲဒ်သိးမၤစၢၤန့ၣ်လဲၣ် မၤစၢၤခဲလၢာ်ထီၣ်ကၠီနီၤ ပူဖိနီၤ, တၢ်နံၤပှၤကညီဟဲထီၣ်စုဒီဒူၣ်နီၤ ပူဖိနီၤ, ဘၣ်ဘၣ် ပှၤကညီဖိဒီး မၤတဘၣ်မး ပူဖိနီၤ, ဘၣ်ပျံၤပျံၤတၢ်ယံၤနီၤ, ခဲခဲအံၤဒီး ဘၣ်ခးယံၤ, မၤတဘၣ်ဘၣ်, ကဘီယူၤဒီး ဟဲကွံာ်လီၤယံၤ, ပှၤကညီဖိတၢ်အိၣ်မူအံၤ နးဒိၣ်လဲၣ် ယၤအိၣ်ဘၣ်လဲၣ်, မ့ၢ်လၢကဘီယူၤဟဲကွံာ်ဒီး အဝဲ ပှၤခးတၢ်န့ၣ် ယဒိတၢ်ဂီၤမူတမုာ်ဘၣ်နီၤ ပူဖိနီၤ, ယဒုးကွၢ်တမုာ်ဘၣ်, ယဒုးကွၢ်လၢယကစၢ် ယလူဖံ မၤစၢၤပှၤကညီဖိတၢ်တခါနီၤ ပူဖိနီၤ, တၢ်တခါလီၤမူဒါ ပမၤစၢၤနီၤ ပူဖိနီၤ, ပမၤစၢၤလၢပဒိခါခါဒီးပဒိတမုာ်ဘၣ်, ဘၣ်ဃးလၢပှၤမၤတၢ်လၢနပာ်ဒီးပတဒိဘၣ်, အဟဲလၢပာ်ဒီး ပတဒိက့ဘၣ်, ခဲခဲန့ၣ် အအိၣ်န့ၣ်ပသ့ၣ်ညါလံ, အလီၢ်န့ၣ်ပသ့ၣ်ညါလံ ပတဒိဘၣ်မး, ပဒိတမုာ်ဘၣ်, ခဲကီးဒီးပဟးဒိလၢလၢ ပဟးပမၤစၢၤပှၤကညီ ပတူၢ်လိာ်သးခီဖျိသးတၢ်ဒူၣ်လီၤ, မ့မ့ၢ်လၢလၢဝဲဒူၣ်ဒီး ပတဒိဘၣ်မး ကွၢ်တၢ်တနံၤညါ ဝဲဒီပုၢ်ဒီဝဲၢ် ဒီမုၢ်တကိး အဝဲမ့ၢ်ကသူဂ့ၤကဲနီၤ ပူဖိနီၤ အဝဲမ့ၢ်လၢထီၣ်ညါ, မ့ၢ် ထိးညၣ်ဒီး အဝဲထိးညၣ်ကကးနီၤ ဖိနီၤ လၢကဲဒီး ဘၣ်ဘျုးပဲနီၤ ဘၣ်မနုၤလဲၣ် မုၢ်ဟါလီၤ မုၢ်ဟါလီၤန့ၣ် ခါ အံၤနီၤ ဖိဖိနီၤ ဆိကမိၣ်လၢမုၢ်ဟါန့ၣ် ကဒိတၢ်ဂီၤမူတစဲးနီၤ ဖိနီၤ ဒိဘၣ်တချုးဘၣ် ဒိဘၣ်တချုးဘၣ်ဖိနီၤ ဘၣ်စံၣ်လၢသဝီပူၤတထံၣ် လၢတလူနံၤတထံၣ်နီၤ ပှၤ မၤဒီး လီၤဘှံး လီၤဘှံးလၢ်န့ၣ်လံသးတဖျၢၣ်န့ၣ် တလီၤဘှံး တလီၤဘှံးဘၣ်န့ၣ်ဖိနီၤ ထံၣ်ဘၣ် ပှၤကညီဖိ ပှၤဝဲယံၤ အဝဲမံအဘျဲၣ် ဒ်သိး ကလဲၣ် UDPD အဝဲဟဲလၢ မံအဘျဲၣ် အဝဲဒီးဝံၣ်နီၤ ဘၣ်ဘၣ် ပဒ်သိးဝဲ ပတၢ်ဂုာ်ကျဲးစၢးအိၣ်န့ၣ် ဒ်သိးပဂုာ်ကျဲးစၢး ပမၤစၢၤသ့န့ၣ် ပမၤစၢၤလီၤ ဘၣ်ဘၣ် ခဲခဲန့ၣ် ပမၤစၢၤလၢပဟဲတူၢ်လၢသးလၢပဟဲကွၢ်ထွဲဧါ ပဟဲကိးမံလၢ ဒ်သိးသိးလီၤမး ပကွၢ်ထွဲ ပဒီပုၢ်ဒီဝဲၢ်ဟဲစံၣ်လၢပပကွၢ်ထွဲလၢပှဲၤလီၤ ခဲန့ၣ် ဘၣ်ဆၣ်သနာ်က့ ပထုးလၢပကစၢ် ဒ်သိးပကထုးလၢပကစၢ်ထၢၣ်ပူၤတအိၣ်ဘၣ်နာ်က့ ဘၣ်ဆၣ်န့ၣ် ပတူၢ်လၢာ်လၢပကိးမံမး ကွၢ်ထွဲကနၤလီၤ လၢပဝဲခဲခဲ ပှၤဖိဖိနီၤ ဟးမၤတၢ်မၤမူဒါတခါအံၤနီၤ ဖိဖိနီၤ စ့လးတအိၣ်ဘၣ်နီၤ စ့လးအိၣ်နီတဘၣ်ဘၣ်နီၤ ဖိနီၤ ဒ်သိးဟးမၤတၢ်န့ၣ် ဟးမၤ ဟးသးတဖျၢၣ်နီၤ ပသးတဖျၢၣ်ဒီး ပပာ်ဒ်သိးပဝဲကပကလဲၣ် ပပာ်ဒ်သိးပအဲၣ် ပကစၢ်ပှၤကလုာ်မး ခဲခဲန့ၣ် ပဘၣ်မၤစၢၤပပှၤကလုာ်လီၤ တမ့ၢ်လၢပကျိၣ်လါစ့လၢအိၣ်ဘၣ် ပှၤဆိကမိၣ်လၢ ပှၤဆိကမိၣ်လၢ ပှၤတဒူၣ်အံၤ အဟဲမၤတၢ်အံၤ အအီၣ်ဘၣ်စ့လး တမ့ၢ်ပအီၣ်ဘၣ်စ့လးဘၣ် ပမၤစၢၤလၢပအဲၣ်ပပှၤကလုာ်မး ပမၤစၢၤလီၤ ပတူၢ်လၢာ်သးမး ဟးတၢ်န့ၣ် ဟးမၤတၢ်မၤမူဒါန့ၣ် အဝဲကဲ ဆီလီၤဘီ ဆီလီၤဘီ style လၢကဲဘံၣ်ဘၢနီၤ ဖိဖိနီၤ ကဲဘံၣ်ဘၢ ကဲဘံၣ်ဘၢဒီးဟးကွၢ်ခဲလၢာ်နီၤ ဖိဖိနီၤ ဟးကွၢ်ထွဲပှၤကညီဖိခဲလၢာ်လီၤ အံၤနီၤ ဖိဖိနီၤ ပှၤ အဝဲ တၢ်ဂီၤမူန့ၣ်လီၤဆီတအိၣ်ဘၣ်နီၤ ဖိဖိနီၤ ပှၤလီၤဆီတအိၣ်ဘၣ်နီၤ ဟးထီၣ်တချုးနီၤ ဖိဖိနီၤ အံၤနီၤ ဖိဖိနီၤ အဝဲ ဒိတၢ်ဂီၤမူလီၤဆီတအိၣ်နီတမံၤဘၣ် ဖိဖိနီၤ တၢ်ဂီၤမူအိၣ်မၤစၢၤ ဒီပုၢ်ဝဲၢ်တဖၣ်အံၤနီၤ ဖိဖိနီၤ အံၤနီၤ ဖိဖိနီၤ ကမၤကတၢၢ်တၢ်ဂီၤမူဆၢအံၤနီၤ ဖိဖိနီၤ အဝဲ ပှၤကညီလၢထံၣ်ယတၢ်ဂီၤမူန့ၣ် အဝဲ กดไลค์ กดแชร์ กด follow နီၤ ဖိဖိနီၤ กด follow กด subscribe နီၤ ဒ်သိးယထံၣ်ဘၣ်ယတၢ်ဂီၤမူ ပှၤကညီဖိ กดไลค์ กดแชร์ န့ၣ် အဝဲယသးမူဒံး ယကဟံးဘၣ်အိၣ်ယံၤ ဟံးဘၣ်အိၣ်လၢယကမၤစၢၤပှၤကညီဖိ ဒ်သိး ဒ်သိး ယဟံးဘၣ်အိၣ်လၢယဒိတၢ်ဂီၤမူအသီအသီနီၤ ဖိဖိနီၤ ယကမၤကတၢၢ်တၢ်ဂီၤမူကဲအံၤနီၤ ဖိဖိနီၤ ပုၢ်ဖိဝဲၢ်ဖိမုၢ်အပၢ်တ့ၢ်ဖံဖုနီၤ ဒီးမုၢ်တကိးလၢကွၢ်ယတၢ်ဂီၤမူန့ၣ် အီဆူၣ်အီချ့နီၤ မၤန့ၢ်အီၣ်ထီၣ်ပူၤဒုၣ်ပူၤဒါ အဝဲကဲတရူးသရၣ်ကိးဂၤဒဲးနီၤ ဖိဖိနီၤ တၢ်ဘျုးဖးဒိၣ်ကိးဂၤဒဲး မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ် Bye bye နီၤ.